သးဂံၢ်ဘါ လၢတဟါဘၣ်တဟါအဂီၢ်, တဂ့ၤ, စူၢ်ဒ်လံာ်ကြီကြာ်အသိး, ယၡါယၤအဆၢဒိၣ် 40 အဆၢဖိ 31, မ့မ့ၢ်ပှၤလၢအမုာ်လၢာ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်အတံၤစ့ ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်. လံာ်ကြီကြာ်မ့ၢ်ထိၣ်သတြုာ်လၢအဂံၢ်ဆူၣ်ဘါဆူၣ်ဝဲ လၢထိၣ်ခဲလၢာ်အကျါလီၤ. အဝဲသ့ၣ်ဖီၣ်ဝဲတၢ်မံၤလၢ်လၢအဒိၣ်အသွါတဖၣ်, ဒီးယူာ်စိာ်ဝဲလၢကလံၤကျါစိာ်ဝဲန့ၣ်လီၤ. ဒီးအဝဲသ့ၣ်မ့ၢ်ထိၣ်သတြုာ်လၢအယူာ်ဝဲလၢတၢ်ဖးဖီအထီကတၢၢ်, ဒီးသဂၢၢ်ကလံၤသ့ဝဲန့ၣ်လီၤ. ကီၢ်အမဲရကၤအကဘီဒုးသုးဝဲၤကျိၤအတၢ်ပနီၣ်မ့ၢ် လံာ်ကြီကြာ်အဂီၢ် မ့ၢ်တၢ်ပနီၣ်လၢအပာ်ဖျါထီၣ် တၢ်ဂံၢ်ဆူၣ်ဘါဆူၣ်န့ၣ်လီၤ. ပဝဲသူၣ်ဘီၣ်သးစၢ်တဖၣ်, လံာ်စီဆှံဒိလီၤပှဲၤဒ်လံာ်ဧိၤတြၤဧိၤန့ၣ် ပာ်ဖျါထီၣ်ပအိၣ်ဒီးတၢ်ဂံၢ်ဆူၣ်ဘါဆူၣ် ဒ်ပမ့ၢ်ပှၤသးစၢ်တဖၣ်အသိးန့ၣ်လီၤ. ပအိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢတၢ်အကပၤကပၤန့ၣ်လီၤ. ဘၣ်ဆၣ်, ပထံၣ်ဘၣ်လၢမုၢ်မဆါတနံၤညါအံၤ သးစၢ်တနီၤ မ့ၢ်ပှၤလၢအဂံၢ်စၢၢ်ဘါစၢၢ်လီၤ. တလီၤဂာ်ဒ်လံာ်ကြီကြာ်ဘၣ်, မ့ၢ်လၢမနုၤအဃိလဲၣ်. ခီဖျိတၢ်အီမူၤအီပူၤအဃိ, အဂံၢ်အဘါတဆူၣ်ဘၣ်, တၢ်ဂံၢ်တၢ်ဘါတဖၣ် ကဲထီၣ်ဝဲတကလီကလီန့ၣ်လီၤ. တၢ်ဂံၢ်တၢ်ဘါလၢအအိၣ်ဒီးပှၤတဖၣ်, ပကဘၣ်စူးကါအီၤလၢပတၢ်အိၣ်မူအတၢ်ဒိၣ်ထီၣ်အပူၤမ့ၢ်ဂ့ၤ, ဒီးလၢတၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ်, တၢ်ဖံးသကိးမၤသကိးအဂီၢ်န့ၣ်လီၤ. ပကဘၣ်မ့ၢ်သးစၢ်တဖၣ်လၢအမုာ်လၢာ်တၢ်လၢကစၢ်ယွၤ, ဒီးတၢ်ဂံၢ်တၢ်ဘါလၢအအိၣ်ဒီးပှၤတဖၣ်, ပကဘၣ်မ့ၢ်တၢ်လၢအကဲထီၣ်တၢ်ဘျုးတၢ်ဖှိၣ်န့ၣ်လီၤ. တၢ်ထုကဖၣ်, ကစၢ်ယွၤဧၢ, ဒ်ပမ့ၢ်သးစၢ်တဖၣ်အသိး, ပအိၣ်ဒီးတၢ်ဂံၢ်တၢ်ဘါတဖၣ်လီၤ. ဒ်သိးပကမ့ၢ်သးစၢ်တဖၣ်လၢအမူကဲဘျုးကသ့အဂီၢ်, မၤစၢၤပှၤတက့ၢ်. လၢခရံာ်အမံၤပဃ့နၤလီၤ. အၤမ့ၣ်.